ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤကဒီးလံ. တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢယအဲၣ်ဒိးတဲဝဲအခိၣ်တီန့ၣ် တၢ်ဂ့ၢ်ဒုးကအိၣ်ဝဲဒၣ်သၢပတီၢ်လီၤနီၤ, လၢယဃုထၢထီၣ်ပာ်ဝဲ တၢ်ဂ့ၢ်တၢ်ကျိၤလၢကတဲပၠးဒီပုၢ်ဒီဝဲၢ်န့ၣ်, တနံၤအံၤ တၢ်ဂ့ၢ်တၢ်ကျိၤကဘၣ်ထွဲဘၣ်ဃးဝဲဒၣ်ကညီနံၣ်ထီၣ်သီအဂ့ၢ်အကျိၤ ဒီးတၢ်ဂ့ၢ်တၢ်ကျိၤလၢတၢ်မၤလၤကပီၤအတံၢ်အတီၤ, တထံၣ်န့ၣ် ပကလဲၤဝဲဒၣ်လၢတၢ်ကစီၣ်လၢဘၣ်ထွဲဘၣ်ဃးဝဲဒၣ်လၢအဝဲဒၣ် KTLA အလီၢ်ခၢၣ်သးတပၤမၤလၤကပီၤဝဲကညီနံၣ်ထီၣ်သီ, ဒီးဖဲန့ၣ်အိၣ်ဝဲဒၣ်ဒီး KTLA သုးခိၣ်ကျၢၢ်, သုးခိၣ်ကျၢၢ်စီၤနၢၤဒါမံၤအတၢ်ကတိၤလီၤ, စီၤနၢၤဒါဘိမံၤအတၢ်ကတိၤလီၤတၢ်အဂ့ၢ်တဆံးတက့ၢ်. မ့ၢ်ဝံၤဒီးပကလဲၤကဒီးဝဲဒၣ်လၢ အဝဲဒၣ်လၢ KNU KNLA တပၤလၢသုးက့သၢမ့ၢ်နီၤ, လၢပသ့ၣ်ညါဝဲဒၣ်လၢစီၣ်ထံကီၢ်ဆၣ် တၢ်မၤဝဲနံၣ်ထီၣ်သီလၢတၢ်လီၢ်အါတီၤစ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် တၢ်လီၢ်လီၤဆီတတီၤလၢကမျၢၢ် ထံဖိကီၢ်ဖိဃ့ထီၣ်ဝဲဒၣ်တၢ်ဂ့ၢ်တၢ်ခွဲးတၢ်ယာ်တဆံတထံၣ် အဝဲတၢ်ဂ့ၢ်တခါအံၤပာ်ဖျါန့ၢ်ဒီပုၢ်ဒီဝဲၢ်မ့ၢ်ဝံၤန့ၣ် ပကလဲၤကဒီးဝဲဒၣ်တၢ်ကစီၣ်လၢဘၣ်ထွဲဘၣ်ဃးဝဲဒၣ်လၢတၢ်ဒုးလၢကဲထီၣ်သးလၢသုးက့ခံ မဟါကတနံၤ တၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်တၢ်ဂ့ၢ်ကစီၣ်တခါန့ၣ်လီၤ. တချုးဒံးလၢပကလဲၤဝဲဒၣ်လၢတၢ်ကစီၣ်ဘၣ်အီၤဒ်န့ၣ် အဝဲပကတဲသကိးဆိတကဲးဒီပုၢ်ဒီဝဲၢ်မ့ၢ်နီၤ, ကိးမုၢ်နံၤဒဲးန့ၣ် ပကညီဖိန့ၣ် အိၣ်ဝဲဒၣ်နံၤဒိၣ်လါထီမ့ၢ်နီၤ, ပသ့ၣ်ညါဝဲဒၣ်လၢတၢ်လၢနမ့ၢ်ကလုာ်တကလုာ်န့ၣ် နအိၣ်ဒီးနနံၤဒိၣ်လါထီ အိၣ်ဒီးနနီၢ်တယၢ်ဒီးနတၢ်ဆဲးတၢ်လၤဒီးနကလုာ် အဝဲဒၣ်ပကတဲနကလုာ် ဒီးတၢ်ဆဲးတၢ်လၤ ဒီးနကလုာ်နီၣ်ဂံၢ်နီၣ်ဒွး ဒီးအိၣ်ဒီးပဒိၣ် အိၣ်ဒီးပပှၢ် အိၣ်ဒီးသုးမုၢ်သံၣ်ဘိစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ပကညီတကလုာ်အံၤန့ၣ်အီၤဒ်န့ၣ် ပမ့ၢ်ကွၢ်ဖဲဒၣ်ဖဲသလံၤလါထီၣ် 1 သီကိးဆၢကတီၢ်ဒဲး မ့ၢ်တုၤဝဲနံၣ် ကိးနံၣ်ဒဲးဃၣ်ဃၣ်န့ၣ်မ့ၢ်နီၤ, အဝဲပကညီဖီစုကဝဲၤသ့ၣ်တဖၣ်ခဲလၢာ်န့ၣ် ဃူဖိးဂ့ၤမး ဒီးခိၣ်နၢ်သ့ၣ်တဖၣ်န့ၣ် ကတိၤလီၤတၢ် ဟ့ၣ်ဂံၢ်ဘါတၢ်တဂၤဒီးတဂၤလၢအတၢ်ထံၣ်ဒီးသနၢၣ်န့ၣ် လဲၤသးလၢအဂ့ၢ်ဝီကွံာ်မး, ဒီးကမျၢၢ်သ့ၣ်တဖၣ်လဲၤဃူလဲၤဖိးမုာ်မးဒိၣ်မးန့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်လၢလီၤဆီဒၣ်တၢ် လၢယအဲၣ်ဒိးတဲတဲဆါတမ့ၢ်ဘၣ်နီၤ, သလံၤလါထီၣ် 1 သီဝံၤအလီၢ်ခံန့ၣ် တၢ်ဆီတလဲန့ၣ် တအိၣ်နီတမံၤဘၣ် ဒ်လၢပူၤကွံာ်မဟိတဟိယတဲတဘျီတ့ၢ်လီၤ. ဖဲသလံၤလါထီၣ် 1 သီန့ၣ်လီၤ. တၢ်ခဲလၢာ်န့ၣ်ကလဲၤသး ဘၣ်ဆၣ်သလံၤလါထီၣ် 1 သီမ့ၢ်ဝံၤန့ၣ်နီၤ, တၢ်ဃူတၢ်ဖိးသ့ၣ်တဖၣ်န့ၣ် လီၤမၢ်ဝဲတဘျီဃီလီၤ. မ့ၢ်လဲၤဖဲလဲၣ်သ့ၣ်ညါဘၣ်, လဲၤက့ၤအသးတနံၤနံၤတသီသီတနံၤတသီ ဆှၢထီၣ်သးလၢနံၣ်ထီၣ်သီကဒီးတနံၤလီၤ. ဒီးတနံၣ်ညါအံၤအဂ့ၢ်စ့ၢ်ကီးန့ၣ် ပမ့ၢ်က့ၤကွၢ်ဝဲဒၣ်လၢ ကိလၤဝါလါ ခရံာ်နံၣ်အီၤဒ်န့ၣ် လါ January 11 သီ 2024 န့ၣ် မ့ၢ်ဝဲဒၣ်ဘၣ်ဝဲဒၣ်လၢကညီနံၣ်ထီၣ်သီ, အဝဲန့ၣ်မ့ၢ်ဝဲဒၣ်ကညီနံၣ်တပၤအီၤဒ်န့ၣ် သလံၤလါထီၣ် 1 သီ အဝဲ 2763 နံၣ်နီၤ. သနာ်က့လၢကီၢ်မုၢ်နုာ်ဒုးခဲခဲအံၤဒုး မ့ၢ်ဒၣ် 11 သီဟါခီမ့ၢ်နီၤ, သနာ်က့မ့မ့ၢ်လၢကညီကီၢ်ဝံၤလၢမဟါကလံမ့ၢ်နီၤ နံၣ်ထီၣ်သီန့ၣ်, ဘၣ်ဆၣ်သနာ်က့န့ၣ် ဘၣ်တၢ်မၤလၢတၢ်လီၢ်အါတီၤ တၢ်တနံၣ်ညါန့ၣ် လီၤဆီတစဲးလၢယတၢ်ထံၣ်န့ၣ်မ့ၢ်နီၤ, တၢ်တနံၣ်ညါန့ၣ် ပမ့ၢ်ကွၢ်န့ၣ် တၢ်ဒုးတၢ်ယၤဆူၣ်ဒိၣ်မးလၢကီၢ်ဒီတဘ့ၣ်အပူၤန့ၣ် ဘၣ်ဆၣ်သနာ်က့န့ၣ် ဖဲလၢကညီနံၣ်ထီၣ်သီတနံၤန့ၣ် တၢ်မၤဝဲဒၣ်တၢ်လီၢ်ဒီဒူၣ်လၢပကိးထီၣ်တလၢာ်လၢၤဘၣ်မ့ၢ်နီၤ, ဟီၣ်ကဝီၤသ့ၣ်တဖၣ်န့ၣ် နဖးထီၣ်ယံာ်ထီၣ်တလၢာ်လၢၤဘၣ်. လၢကီၢ်ရ့ၣ်ကီၢ်ဆၣ်ပတီၢ်မ့ၢ်ဝံၤဒီး ကညီဖီစုကဝဲၤသ့ၣ်တဖၣ် တဖုဘၣ်တဖုန့ၣ် မၤလၤကပီၤဝဲလီၤ ဒီးအမ့ၢ်ကညီန့ၣ်, ဒီးပကကွၢ်လၢသုးက့နွံဟီၣ်ကဝီၤမ့ၢ်ဂ့ၤနီၤ, လၢအဝဲဖၣ်အၣ်ကီၢ်ရ့ၣ်မ့ၢ်ဂ့ၤ, လၢအဝဲဒၣ် အဝဲပကတဲလူၢ်ပျဲၢ်ကီၢ်ဆၣ်မ့ၢ်ဂ့ၤန့ၣ် ပထံၣ်ဘၣ်လၢကညီ အဝဲ KNU မ့ၢ်ဂ့ၤ, KNLA မ့ၢ်ဂ့ၤ, Peace Council မ့ၢ်ဂ့ၤ, အဝဲ DKBA မ့ၢ်ဂ့ၤ, BGF မ့ၢ်ဂ့ၤ, လၢအသ့ၣ်ညါသးလၢကညီန့ၣ် မၤသကိးဝဲနံၣ်ထီၣ်သီဒီးကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဟဲဃီၤဝဲ, ဒီးခိၣ်နၢ်သ့ၣ်တဖၣ်တၢ်ကတိၤလီၤတၢ်, တၢ်ဟ့ၣ်ဂံၢ်ဟ့ၣ်ဘါလီၤတၢ်, ဒီးဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤ ကတိၤထွဲဝဲစ့ၢ်ကီးလၢတၢ်ကဒုးလီၤပှီၢ်သုးမီၤစိရိၤအဂ့ၢ်အကျိၤန့ၣ် တဲလီၤဝဲလၢတၢ်ကစီၣ်ပူၤဖဲန့ၣ် ဒီးတၢ်ဖဲန့ၣ်အိၣ်စ့ၢ်ကီး, ဒီးဒ်န့ၣ်အသိးစ့ၢ်ကီးလၢကညီဖီစုကဝဲၤလၢအမ့ၢ်ဝဲ KTLA တကပၤစ့ၢ်ကီးန့ၣ် မၤလၤကပီၤဝဲ လၢအသုးဝဲၤလီၢ်စ့ၢ်ကီး, ဒီးကီၢ်ရ့ၣ်ကီၢ်ဆၣ်သ့ၣ်တဖၣ်တၢ်လီၢ်အါတီၤ လီၤဆီဒၣ်တၢ်စ့ၢ်ကီးလၢဝ့ၢ်တကူၣ်ပူၤဒၣ်လဲာ်န့ၣ် ပှၤမၤဝဲတနံၣ်ညါမ့ၢ်နီၤ, လၢဝ့ၢ်တကူၣ်ပူၤန့ၣ် မၤဝဲဒၣ်စ့ၢ်ကီး, ဘၣ်ဆၣ်သနာ်က့န့ၣ် လၢဝ့ၢ်တကူၣ်ပူၤအီၤဒ်န့ၣ် ပထံၣ်ဘၣ်လၢတၢ်ဂံၢ်တၢ်ဘါလၢကဲထီၣ်လၢပဂံၢ်ပဘါတခါန့ၣ်န့ၣ် ပှၤတနီၤနီၤဒ်ဒွးဒၣ်လၢတမ့ၢ်ကညီဖိဘၣ်, ပှၤတဒူၣ်န့ၣ်မ့ၢ်ပှၤဒ်န့ၣ် ဘၣ်ဆၣ်သနာ်က့န့ၣ် အဝဲပကတဲဒ်ဒ်လဲၣ်အီၤဒ်န့ၣ် ကညီဖိဒီဒူၣ်လီၤ ဝ့ၢ်တကူၣ်ပူၤန့ၣ်မ့ၢ်နီၤ, ကညီဖိဒီဒူၣ်လီၤသနာ်က့န့ၣ် ဘၣ်အိၣ်ဝဲလၢသ့သ့ဘၣ်ဘၣ်အဖီခိၣ်န့ၣ်, လၢကညီဖိဒီဒူၣ်အဖီခိၣ်ဖဲဝ့ၢ်တကူၣ်ပူၤန့ၣ် တၢ်မၤလၤကပီၤကညီနံၣ်ထီၣ်သီဒ်န့ၣ် အဝဲတလီၤသးမံဘၣ်တခါ, တၢ်လီၤသးမံတအိၣ်ဘၣ်တခါန့ၣ် လၢတၢ်ဂ့ၢ်မတၤလဲၣ်န့ၣ် တၢ်လီၤသးမံတအိၣ်ဘၣ်တခါလၢခီပညီန့ၣ် ဒ်ကညီနံၣ်ထီၣ်သီတၢ်ရဲၣ်တၢ်ကျဲၤအိၣ်ဝဲတဘျီလၢ်လၢ်အသိးန့ၣ် တၢ်လၢအရ့ဒိၣ်န့ၣ် မ့ၢ်ဝဲဒၣ်တထံၣ်န့ၣ် တၢ်ကဘၣ်ယူၤထီၣ်ကညီနီၣ်တယၢ် ဒီးဟ့ၣ်ထီၣ်ကညီနီၣ်တယၢ်တၢ်ယူးယီၣ်ဒီးဒီကလုာ်တၢ်သးဝံၣ် ဘၣ်ဆၣ်သနာ်က့န့ၣ် ဘၣ်ဒီးနံၣ်ထီၣ်သီတနံၣ်လၢဝ့ၢ်တကူၣ်ပူၤဒ်တမၤဝဲဘၣ်တၢ်တခါန့ၣ်, ဒီးသနာ်က့နီၣ်တယၢ်ဒုးဆဲးလီၤဝဲဒီဒူၣ်လီၤ ဆဲးလီၤယီၤဒီးပယီၤနီၣ်တယၢ်န့ၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ် ခံထံၣ်ထံၣ်လၢပဘၣ်နၢ်ပၢၢ်အီၤဒ်န့ၣ် အဝဲသ့ၣ်အီၤဒုးအိၣ်လၢဝ့ၢ်ပူၤ တၢ်ကအိၣ်ဒီးဖဲတၢ်ခွဲးတၢ်ယာ်အိၣ်ဒီးအဝဲသ့ၣ် ဒီးမၤဝဲသ့ထဲန့ၣ်အီၤဒ်န့ၣ် လီၤပတြၢၤ လီၤယူၤအီၣ်ပာ်ကဲ ဘၣ်ဆၣ်သနာ်က့န့ၣ် ခံထံၣ်သၢထံၣ်ထံၣ်လၢပဘၣ်ပာ်သူၣ်ပာ်သးန့ၣ် မီၤစိရိၤသ့ၣ်တဖၣ်န့ၣ် တၢ်ဒုးဝဲလၢတၢ်စုဆူၣ်ခီၣ်တကးတကးဘၣ်န့ၣ် အဝဲသ့ၣ်ကူၣ်တရံးပှၤလၢ အဝဲသံကျံစဲးလးမ့ၢ်ဂ့ၤ လၢအဝဲဒၣ်ပလုၢ်လၢ်တကပၤမ့ၢ်ဂ့ၤ ဒုးဝဲသ့မ့ၢ်နီၤ ဒ်သိး ဟါဘၣ်ပယီၤတဲဝဲမ့ၢ်နီၤ ကွၢ်လၢအဝ့ၢ်တကူၣ်ပူၤန့ၣ် တၢ်မုာ်တၢ်ခုၣ်အိၣ်လီၤ ကွၢ်လၢပှၤမၤသ့လီၤမ့ၢ်နီၤ တၢ်အိၣ်သးဒ်လဲၣ်ဒ်လဲၣ် အဝဲသ့ၣ်န့ၣ်မၤဝဲဒၣ် အဝဲတၢ်ထံၣ်ကမၣ်သ့စ့ၢ်ကီး ဘၣ်ဆၣ်သနာ်က့န့ၣ် ပပာ်ဖၢလၢပသးသ့လၢကညီနံၣ်ထီၣ်သီတနံၤန့ၣ် တၢ်မၤလၤကပီၤဝဲကညီနံၣ်ထီၣ်သီ ပထံၣ်ဘၣ်လၢပှၤကူပှၤကၤဝဲဒီးကညီနံၣ်ထီၣ်သီန့ၣ်လီၤ. ကညီကူကၤသ့ၣ်တဖၣ်နီၤ ကလုာ်ကလုာ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢကစဲးတဲကဒီးဝဲအီၤဒ်န့ၣ်နီၤ ဒ်လဲၣ်ဒ်လဲၣ်ဂ့ၤန့ၣ် ပကလဲၤဝဲတၢ်ဂ့ၢ် လၢယဃုထၢထီၣ်ဝဲဒၣ်တၢ်ဂ့ၢ်အရ့ဒိၣ်သၢထံၣ် လၢတၢ်ကစီၣ်ဘျီဝဲမ့ၢ်နီၤ. တၢ်ဂ့ၢ်လၢအရ့ဒိၣ်ဝဲဒၣ်သၢထံၣ်န့ၣ်နီၤ ဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤလၢကတဲပၠးဒီပုၢ်ဒီဝဲၢ် တၢထံၣ်န့ၣ် ကမ့ၢ်ဝဲဒၣ် KTLA တၢ်မၤလၤကပီၤကညီနံၣ်ထီၣ်သီအဂ့ၢ်အကျိၤ ဒီးအဝဲပကတဲလၢ အဝဲခိၣ်နၢ်တၢ်စံးတၢ်ကတိၤတဆံးတက့ၢ်လီၤ. ဒီးမ့ၢ်ဝံၤန့ၣ် ပကလဲၤကဒါဝဲလၢသုးက့သၢလၢကမျၢၢ်သ့ၣ်တဖၣ်တၢ်ဃ့ထီၣ်ဝဲဒၣ်ဖဲ နံၣ်ထီၣ်သီအနံၤတနံၤ တၢ်ပာ်ဖျါတဆံတထံၣ် မ့ၢ်ဒီးပကလဲၤကဒီးဝဲလၢတၢ်ဒုးကစီၣ်တၢ်ဂ့ၢ်တၢ်ကျိၤန့ၣ်လီၤ. ကဲ ပကစးလၢတၢ်ကစီၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. ပကစးလၢတၢ်ကစီၣ်တၢ်ဂ့ၢ်တၢ်ကျိၤ ဒီပုၢ်ဒီဝဲၢ်မ့ၢ် တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် တဲဝဲဒၣ်ဒ်လဲၣ်နီၤ ကွဲးလီၤဝဲဒၣ်န့ၣ် ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်မ့ၢ်နီၤ. အဝဲဒၣ် ကဖးပၠးသု အဝဲန့ၣ်မ့ၢ်ဝဲဒၣ်တၢ်အဂ့ၤဟဲလၢသးလွံၢ်ခးတၢ်ကစီၣ်မ့ၢ်နီၤ. ဘၣ်ဆၣ်သနာ်က့မဟါကၢန့ၣ် ယထံၣ်ဝဲဒၣ်လၢအဝဲဒၣ်ပှၤဆှၢန့ၢ်ယၤလၢအဝဲ KTLA ပာ်ထုးထီၣ်ဝဲ statement ဘၣ်ဃးနံၣ်ထီၣ်သီတၢ်ဆၢဂ့ၤဆၢဝါန့ၣ်အိၣ်မ့ၢ်နီၤ. သနာ်က့အီၤဒ်န့ၣ် ဖးန့ၢ်ဖးတလၢာ်လၢၤဘၣ် ဒီပုၢ်ဒီဝဲၢ်မ့ၢ်နီၤ အိၣ်ဒီဒူၣ်လီၤ. အဝဲတၢ်ဂ့ၢ်တၢ်ကျိၤလၢအဂၤသ့ၣ်တဖၣ် အဃိန့ၣ် ပကဟံးဝဲတၢ်ကတိၤလၢအပှၤအံၤလီၤမ့ၢ်နီၤ. အဝဲကွဲးလီၤဝဲဒ်လဲၣ် ကွဲးလီၤဝဲ အဝဲဖဲ ဇန်နဝါရီလ 11 ရက် 2023 ခုနှစ် မ့ၢ်နီၤ KTLA ဗဟိုဌာနချုပ် ကျင်းပတဲ့ ကရင်နှစ်သစ်ကူးပွဲတော် လၢ KTLA နီၤ အဝဲကီၢ်သူလ့ၤ Army နီၤ လၢပသ့ၣ်ညါဝဲဒၣ်အသုးဝဲလီၤန့ၣ် မၤလၤကပီၤဝဲကညီနံၣ်ထီၣ်သီစ့ၢ်ကီး ဒီး ကီၢ်သူလ့ၤ အဝဲ ပတဲဒ်လဲၣ်မ့ၢ်နီၤ အဝဲကွဲးဝဲဒ်န့ၣ်မ့ၢ်နီၤ အဝဲကွဲးလီၤဝဲတၢ်ဂ့ၢ်တၢ်ကျိၤန့ၣ် ဖဲလါ January 11 သီ 2024 နီၤ လၢကလီၤဝါလါ အဝဲန့ၣ်မ့ၢ်ဝဲဒၣ်ကညီလၢ အဝဲလၢပကညီနံၣ်အီၤန့ၣ် ကမ့ၢ်ဝဲလါသလ့ၤထီၣ်တသီ လၢအမ့ၢ်ဝဲဒၣ် 2763 နံၣ် အဝဲန့ၣ်ကညီနံၣ်ထီၣ်သီလၢပှဲၤထီၣ်ဝဲမ့ၢ်နီၤ. ကီၢ်သူလ့ၤတပ်မတော် KTLA ဗဟိုဌာနချုပ်တွင် ယနေ့ ဇန်နဝါရီလ 11 ရက် ကျရောက်သည့် 2763 နှစ်မြောက် ကရင်နှစ်သစ်ကူးပွဲတော်ကို ကျင်းပပြုလုပ်ခဲ့သည်။ အဆိုပါ ကရင်နှစ်သစ်ကူးပွဲတော်တွင် အလံတင်အလံပြုခြင်း အစီအစဉ်များ၊ အားကစားပြိုင်ပွဲများနှင့် ဧည့်ခံကျွေးမွေးသည့် အစီအစဉ်များလည်း ပါဝင်ပြီး နှစ်သစ်ကစ၍ ကရင်လက်နက်ကိုင်အဖွဲ့အစည်းအားလုံး ပေါင်းစည်းကာ စစ်အာဏာရှင်ကို အပြီးတိုက်ထုတ်ရမည်မည်ဟု KTLA စစ်ဦးစီးချုပ် ဗိုလ်မှူးချုပ်စောနဒါဘိုမြက ကရင်နှစ်သစ်ကူးအမှာစကားတွင် ထည့်သွင်းပြောကြားထားသည်။ လၢတၢ်မၤလၤကပီၤဝဲဒၣ်နီၤ လၢအဝဲဒၣ် ပသ့ၣ်ညါဝဲဒၣ်လၢကီၢ်သူလ့ၤ သုးမုၢ်ဒိၣ် KTLA အသုးဝဲၤလီၢ်နီၤ အသုးဝဲၤလီၢ်န့ၣ် မၤလၤကပီၤဝဲဒၣ်ကညီနံၣ်ထီၣ်သီဖဲ လါ January 11 သီ 2024 နီၤ လၢကညီနံၣ်မ့ၢ်နီၤ လၢပသ့ၣ်ညါဝဲဒၣ်လၢကညီနံၣ်အီၤဒ်န့ၣ် အဝဲ 2763 နံၣ် ဝံၤန့ၣ်န့ၣ် အဝဲလၢကညီနံၣ်ထီၣ်သီတၢ်မၤလၤကပီၤဝဲမုာ်ဘျီဝဲအံၤန့ၣ် အိၣ်ဝဲစ့ၢ်ကီးဒီး ပသ့ၣ်ညါဝဲဒၣ်လၢတၢ်ယူးထီၣ်ထီကညီနီတယၢ် မ့ၢ်ဒီးတၢ်ဟ့ၣ်ထီၣ်ဝဲ အဝဲတၢ်လၤကပီၤဆူနီၤ အဝဲ ပထံၣ်ဝဲလၢတၢ်ဂီၤပူၤန့ၣ်ဒီး အဝဲ ပတဲလဲၣ် KTLA နီတယၢ်မ့ၢ်နီၤ ဝံၤလီၤန့ၣ်န့ၣ် တၢ်မၤဝဲစ့ၢ်ကီးဒီးတၢ်လိာ်ခိၣ်လိာ်ကွဲ ဒီးတၢ်မၤဝဲစ့ၢ်ကီးဒီးတၢ်ဘုၣ်အီၣ်ဘုၣ်အီ ခီပညီဒ်ဒီးတၢ်ဒုးအီၣ်ဒုးအီတၢ်မ့ၢ်နီၤ ဘုၣ်အီၣ်တၢ်စ့ၢ်ကီးအိၣ်ဝဲဒၣ် ဒီးတၢ်ရဲၣ်တၢ်ကျဲၤတကတီၢ်ဃီဝံၤန့ၣ် ပသ့ၣ်ညါဝဲဒၣ်လၢ KTLA အသုးခိၣ်ကျၢၢ်စီၤနဒါဘိမြန့ၣ် ကတိၤလီၤဝဲဒၣ် နံၣ်သီလါသီလၢကဟဲဝဲအံၤန့ၣ် ပကညီဖီၣ်စုကဝဲၤဖိသ့ၣ်တဖၣ်ခဲလၢာ် ပကြၢးပာ်ဖှိၣ်ထီၣ်က့ၤပသးတပူၤဃီဒီး ပကဒုးလီၤပှီၢ်ဝဲဒၣ်သုးမီၤစိရိၤအဂ့ၢ်န့ၣ်လီၤ. တဲလီၤဝဲဒ်န့ၣ်စ့ၢ်ကီး ဒီးကတိၤလီၤဝဲဒ်န့ၣ်န့ၣ်လီၤ. ဒီးကွဲးထွဲဒၣ်ဝဲဒ်လဲၣ် တဲဝဲဒ်န့ၣ်မ့ၢ်နီၤ လကောက ကွဲပြားနေတဲ့ ကျွန်တော်တို့ရဲ့ ကရင်လက်နက်ကိုင်အဖွဲ့အစည်းအားလုံးမှာ ယခုနှစ်သစ်ကစ၍ အမြန်ဆုံးပြန်လည်ပေါင်းစည်းပြီး ကျွန်တော်တို့ခေတ်မှာ စစ်အာဏာရှင်ကို အပြီးတိုက်ထုတ်ကြရမည်ဟု ထည့်သွင်းပြောကြားခဲ့သည်။ ကရင်အမျိုးသားကာကွယ်ရေးအဖွဲ့ KNDO ၏ စစ်ဦးစီးချုပ်ဟောင်းဖြစ်သည့် ဗိုလ်မှူးချုပ်စောနဒါဘိုမြက ကီၢ်သူလ့ၤတပ်မတော်ကို 2022 ခုနှစ် ဇူလိုင် 17 ရက်နေ့တွင် စတင်တည်ထောင်ခဲ့သည်. ဒ်န့ၣ်အသိးစ့ၢ်ကီးလီၤ တဲဝဲဒၣ်နီၤ ပကညီသုးမုၢ်ဒိၣ်မ့ၢ်ဂ့ၤ သုးမုၢ်သံၣ်ဖိလၢဖီၣ်စုကဝဲၤလၢလီၤပြံလီၤပြါသ့ၣ်တဖၣ်အံၤန့ၣ် လၢနံၣ်သီလါသီလၢဟဲအံၤန့ၣ် ပကဂုာ်ကျဲးစၢး ပာ်ဖှိၣ်ထီၣ်က့ၤသးတပူၤဃီလၢအဆိအချ့ဒီး ပကဒုးဖျိးက့ၤသုးမီၤစိရိၤ ဖဲလၢပစိၤဝဲအံၤအဆၢကတီၢ်န့ၣ် အဝဲတဲလီၤဝဲဖဲန့ၣ်စ့ၢ်ကီးန့ၣ်လီၤ. အဝဲဒၣ် ကညီဒီကလုာ်ဂၢၤသးကရၢ သုးခိၣ်ကျၢၢ်အဝဲလီၢ်လံၤလၢပသ့ၣ်ညါဝဲလၢအမ့ၢ်ဝဲစီၤနဒါဘိမြအံၤန့ၣ် အဝဲဒုးအိၣ်ထီၣ်က့ၤဝဲဒၣ် KTLA ဖဲ 2022 နံၣ် လါယူၤလံ 17 သီအနံၤစ့ၢ်ကီးန့ၣ်လီၤ. အဝဲန့ၣ်အီၤစ့ၢ်ကီးန့ၣ် အဝဲတၢ်ကတိၤ ဒ်လဲၣ်ဒ်လဲၣ်အီၤဒ်န့ၣ် ပမ့ၢ်က့ၤကွၢ်လၢ KNU တပၤနာ်က့ အခိၣ်နၢ်တဲဒ်န့ၣ်စ့ၢ်ကီးလီၤ. သုးမုၢ်သံၣ်ဘိလၢလီၤပြံလီၤပြါသ့ၣ်တဖၣ်နီၤ လၢခိၣ်နၢ်သ့ၣ်တဖၣ်န့ၣ် လၢယဲတဂၤတၢ်ထံၣ်မ့ၢ်နီၤ ခိၣ်နၢ်သ့ၣ်တဖၣ်န့ၣ် ဒ်အတၢ်စံးတၢ်ကတိၤသ့ၣ်တဖၣ်အံၤ မ့ၢ်အိၣ်အသိးန့ၣ် အဝဲသ့ၣ်မ့ၢ်ထီၣ်ဃူလိာ်သးန့ၣ် ဒီးဖိလံၤသ့ၣ်တဖၣ်ဒီးတဃူဘၣ်ဒုးတသ့ဘၣ်. အဝဲဖိလံၤသ့ၣ်တဖၣ်တသ့ဘၣ်. တၢ်ကတိၤလၢခိၣ်နၢ်ဒိၣ်ထီမ့ၢ်ဂ့ၤ ခိၣ်နၢ်ကိးဂၤဒဲးလၢကညီဖီၣ်စုကဝဲၤခၢၣ်စးသ့ၣ်တဖၣ်လၢပၢဆှၢဘၣ်ကညီန့ၣ် လၢထံဖိကီၢ်ဖိကမျၢၢ်နာ်န့ၢ်အီၤခဲလၢာ် ခိၣ်နၢ်သ့ၣ်တဖၣ်အံၤ သ့ၣ်တဖၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤန့ၣ် တၢ်ကတိၤလၢကတိၤလီၤဝဲတဘျီလၢ်လၢ်ဖဲနံၣ်သီလါသီအံၤန့ၣ် အဝဲမ့ၢ်လဲၤသးလၢအဂ့ၢ် မ့ၢ်ပိာ်ထွဲသးလၢအဂ့ၢ်ဘၣ်ဘျီးဘၣ်ဒါန့ၣ် ယဆိကမိၣ်ကညီဖိဒီးတၢ်မၤနၢၤကတုၤဆိလီၤ. ဖဲနံၣ်သီလါသီတနံၤလီၤ တၢ်ကတိၤဝဲမ့ၢ်အိၣ်ဒ်န့ၣ်စ့ၢ်ကီးနီၤ ဒီးနံၣ်သီလါသီဝံၤအလီၢ်ခံတသီဝံၤန့ၣ် မ့ၢ်တလဲၤပိာ်ထွဲသးလၢအဂ့ၢ်အကျိၤဘၣ်န့ၣ် တၢ်ဒ်လီၢ်လီၢ်အသိးန့ၣ် တၢ်ဆီတလဲတအိၣ်ထီၣ်ဘၣ် ကလဲၤသးဒ်လီၢ်လီၢ်လီၤမ့ၢ်နီၤ. ပကွၢ်လၢ KNU ခိၣ်နၢ်မ့ၢ်ဂ့ၤ ပကွၢ် DKBA ခိၣ်နၢ်မ့ၢ်ဂ့ၤ ပကွၢ်လၢအဝဲဒၣ် တၢ်လီၢ်အါတီၤလီၤ လၢကညီခိၣ်နၢ်ဒူသဝီသ့ၣ်တဖၣ်န့ၣ် ကတိၤတၢ်သ့ၣ်တဖၣ်န့ၣ် အတၢ်ကတိၤလီၤပလိာ်သးဒ်ခဲလၢာ်လီၤ. တၢ်ဃူတၢ်ဖိး တၢ်ဃူတၢ်ဖိး တနံၣ်ဘၣ်တနံၣ်န့ၣ် တၢ်ကတိၤဒုးဒုးဃူဒုးဖိးသ့ ဒုးလီၤဖးတၢ်ဒီးညီသ့ ဘၣ်ဆၣ်သနာ်က့န့ၣ် လၢတၢ်ကထိၣ်ဖူထိၣ်ဖိးလၢ နီၢ်သးတပၤဒီး အဝဲပကတဲလဲၣ် ကညီနီၢ်ခိတပၤန့ၣ် ကီဒ်န့ၣ်မ့ၢ်နီၤ. အဃိတၢ်န့ၣ် အဝဲပကကွၢ်စၢ် နံၣ်တနံၣ်လၢကဟဲ 2024 အတီၢ်ပူၤ လၢကညီနံၣ်အီၤန့ၣ် 2763 နံၣ်တနံၣ်န့ၣ် ပဆၢမုၢ်လၢ်ဒ် ခိၣ်နၢ်ကိးဂၤဒဲးတၢ်ကတိၤအိၣ်ဝဲအသိး သနာ်က့လၢ KNU ခိၣ်နၢ်ဘၣ်တလိၣ်လၢပဖးလၢၤဘၣ်မ့ၢ်နီၤ. အတဲလီၤဝဲဒ်န့ၣ်စ့ၢ်ကီးလီၤ တၢ်လီၤဆီတအိၣ်ဘၣ်. ဒ်န့ၣ်အသိးစ့ၢ်ကီး ပထံၣ်ဘၣ်တနံၣ်ညါစ့ၢ်ကီးဒ်လီၤ လၢ DKBA န့ၣ်ဒ်န့ၣ်လီၤ. ဒီးအဝဲ ငြိမ်းချမ်းရေးကောင်စီ န့ၣ်ဒ်န့ၣ်လီၤ. အဝဲ တၢ်ကတိၤလီၤပလိာ်လိာ်အသးလီၤမ့ၢ်နီၤ. တၢ်ဃူတၢ်ဖိး တၢ်ဃူတၢ်ဖိး တၢ်ဃူတၢ်ဖိးလီၤ. ဘၣ်ဆၣ်သနာ်က့န့ၣ် တၢ်ဃူတၢ်ဖိးန့ၣ် အပနီၣ်အိၣ်ဖျါဖဲနံၣ်ထီၣ်သီတနံၤလီၤ. မ့ၢ်ဝံၤန့ၣ် ယထံၣ်ကိးနံၣ်ဒဲးခါခါန့ၣ် အလဲၤသးလၢအဂ့ၢ်အဝီတအိၣ်ဘၣ်မ့ၢ်နီၤ. ဒ်လဲၣ်ဒ်လဲၣ် ပဆၢလၢကလဲၤသးလၢအဂ့ၢ်အဝီ သနာ်က့ဟီၣ်ကဝီၤအတီၤဒ်လၢကီၢ်မုၢ်နုာ်တပၤဒီး ပသ့ၣ်ညါလၢကီၢ်အမဲရကၤမ့ၢ်ဂ့ၤ ကီၢ်လၢယူရိၤတပၤမ့ၢ်ဂ့ၤဒီး ပကွၢ်ပှၤကွၢ်လၢတၢ်အိၣ်သးဆၢကတီၢ်မ့ၢ်နီၤ. ဒီးခီဖျိလၢလံအီၤဒီး ပအိၣ်လၢပှၤထံပှၤကီၢ်ပှၤတၢ်လီၢ်တၢ်ကျဲအဃိန့ၣ် တၢ်အိၣ်သးဆၢကတီၢ်ဒီး ဘၣ်တဘၣ်န့ၣ် ဘၣ်ယၤလၢ အဝဲ ကီၢ်အမဲရကၤန့ၣ် တၢ်လီၢ်တနီၤနီၤန့ၣ် မၤလၤကပီၤဝဲလံ, မၤဝံၤအိၣ်တနီၤလံ, မၤလၢဖၢမုၢ်အိၣ်တနီၤလံ. မ့မ့ၢ်လၢ Nebraska ဟီဒ်န့ၣ် ကမၤဝဲလၢအသီ 20 ဘျဲၣ်ဘၣ်ယၤနီၤ. လီၤတီၢ်န့ၣ် သနာ်က့ပှၤကွၢ်လၢတၢ်အိၣ်သးအဖီခိၣ် ဒ်လဲၣ်ဒ်လဲၣ်မ့ၢ်နီၤ. မ့ၢ်သ့ၣ်နီၣ်မၤလၤကပီၤအံၤ ပကညီနံၣ်ထီၣ်သီ ပာ်ဂၢၢ်ပာ်ကျၢၤအီၤန့ၣ် မ့ၢ်တၢ်လၢအဝံၤလီၤမ့ၢ်နီၤ. အဝဲမ့ၢ်တၢ်လၢအဂ့ၤဒီး တၢ်လၢကပိာ်ထွဲသးနံၣ်သီလါသီလၢကဟဲစ့ၢ်ကီးဒီး ပဆၢလၢပဒီပုၢ်ဝဲၢ်သ့ၣ်တဖၣ်ဒီး ကမ့ၢ်တၢ်ဃူတၢ်ဖိးတၢ်ထံၣ်လီၤက့ၤတမံၤတမံၤဃီမ့ၢ်နီၤ. သုတမ့ၢ်တၢ်လၢဖုထံဖုထီတဂ့ၤ. ဒ်ခိၣ်နၢ်သ့ၣ်တဖၣ်ကိးဂၤဒဲးဃၣ်ဃၣ်လၢကရၢကိးဖုဒဲး လၢအဖီၣ်စုကဝဲၤလၢအအၢၣ်လီၤသးလၢ ကဟုကယာ်ကညီဖိကိးဖုဒဲးဃၣ်ဃၣ်စ့ၢ်ကီးန့ၣ် ကမၤထွဲဝဲတၢ်အၢၣ်လီၤလၢကဃူကဖိးအဂီၢ်မ့ၢ်နီၤ. ဒ်လဲၣ်ဒ်လဲၣ် အခိၣ်မ့ၢ်တကၠီၤတန့ၢ်ဝဲန့ၣ် အမဲာ်ကၠီၤတသ့ဘၣ် ဒီပုၢ်ဒီဝဲၢ်မ့ၢ်နီၤ. ပကတဲလၢအဖုၣ်န့ၣ် တၢ်ရ့ဒိၣ်န့ၣ် တၢ်ခိၣ်တၢ်နၢ်ဘၣ်လီၤ. အခိၣ်ကၠီၤမ့ၢ်သ့အီၤဒီး နၤမးနၤ ယၤမးယၤဒီး လဲၤထီၣ်လဲၤထီသ့ဘၣ်. ပကလဲၤကဒီးလၢတၢ်ကစီၣ်ခံပတီၢ်တပတီၢ်လၢဘၣ်ထွဲဘၣ်ဃးဝဲဒၣ်ဒီး အဝဲတၢ်ဂ့ၢ်တၢ်ကျိၤလၢ အဝဲဟံးန့ၢ်ဝဲလၢကမျၢၢ်တကပၤတၢ်အိၣ်သးမ့ၢ် ပအဲၣ်ဒိးတဲမ့ၢ် လၢနံၣ်ထီၣ်သီတၢ်လီၢ်အါတီၤအကျါန့ၣ် လၢခံတီၤတတီၤဒီး လၢသုးက့သၢတကပၤ လၢကမျၢၢ်တကပၤတၢ်ပာ်ဖျါမ့ၢ်နီၤ. တၢ်ပာ်ဖျါ 10 ထံၣ်န့ၣ် တဲပၠးဒီပုၢ်ဒီဝဲၢ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်အကီၢ်ရ့ၣ်မ့ၢ်နီၤ အဝဲစီၤထံး စီၤထံးကီၢ်ဆၣ် ဖဲ KNLA သုးက့နီၣ်ဂံၢ် 3 တၢ်ပၢဟီၣ်ကဝီၤန့ၣ် ပရဲလီၤကျိမုၢ်ထီၣ်တကပၤ ဒူသဝီ လၢဒူသဝီဖဲန့ၣ် တၢ်လီၢ်အါတီၤကညီဖိ လၢအဟဲမၤလၤကပီၤဝဲကညီနံၣ်ထီၣ်သီနီၤ နံၣ်ထီၣ်သီအမူးမ့ၢ်နီၤ ကမျၢၢ်တဖၣ်ပာ်ဖျါထီၣ်ဝဲဒီးကွဲးဖျါထီၣ်ဝဲဘၣ်ဃးဒီး အဝဲသ့ၣ်တၢ်တူၢ်ဘၣ်ခီၣ်ဘၣ်လၢသုးမီၤစိရိၤသ့ၣ်တဖၣ် အတၢ်မၤ အဝဲထီဒါဝဲအဂ့ၢ်ဝီခွဲးယာ်ဒီး ပာ်ဖျါထီၣ်ဝဲဖဲနံၣ်ထီၣ်သီတၢ်ရဲၣ်တၢ်ကျဲၤဝံၤအနံၤန့ၣ်လီၤ. တဲဝဲဒၣ် စီၤထံကီၢ်ဆၣ်ပရဲလီၤကျိမုၢ်ထီၣ်တကပၤ ကညီသဝီအါဖျၢၣ်ပာ်ဖှိၣ်ထီၣ်အသးဒီးမၤလၤကပီၤစ့ၢ်ကီးဝဲကညီနံၣ်ထီၣ်သီပှဲၤထီၣ်ဝဲဒၣ် ကညီနံၣ်ထီၣ်သီလၢအမ့ၢ်ဝဲနံၣ်သီလါသီလၢတုၤဃီၤဝဲဒၣ် 2763 နံၣ်တနံၣ်အံၤန့ၣ် ဖဲသလ့ၤလါထီၣ်တသီအံၤန့ၣ် တၢ်မၤဝဲဖဲဝဲဒၣ် မူးတၢ်ရဲၣ်တၢ်ကျဲၤဘျီဝဲန့ၣ် KNU စီၤထံကီၢ်ဆၣ်မ့ၢ်နီၤ ထီဘိကမံးတံာ် ဟဲဝဲစ့ၢ်ကီးဒီး ပရဲလီၤကျိ မုၢ်ထီၣ်ဟီၣ်ကဝီၤ ခိၣ်မ့ၢ်ဝဲဒၣ် ပဒိၣ် Einstein စ့ၢ်ကီးဟဲဃုာ်ဝဲဖဲတၢ်ရဲၣ်တၢ်ကျဲၤဘျီဝဲန့ၣ်, ဒီးတၢ်သ့ၣ်ညါဝဲစ့ၢ်ကီးလၢ အဝဲ ဒူသဝီခဲလၢာ်လၢဟီၣ်ကဝီၤတၢ်လီၢ်ဖဲန့ၣ် အါတီၤစ့ၢ်ကီးမၤလၤကပီၤဝဲကညီနံၣ်ထီၣ်သီ, ဘၣ်ဆၣ်သနာ်က့လၢခီဖျိတၢ်အိၣ်သးခဲအံၤ မီၤစိရိၤတၢ်ဒုးတၢ်ယၤသ့ၣ်တဖၣ်ဒီးတၢ်ဒုးတၢ်ယၤဖၢမုၢ်တၢ်ဘၣ်ကွၢ်ဆၢၣ်မဲာ် အဆၢကတီၢ်အဃိန့ၣ် တၢ်လီၢ်တတီၤဃီဖဲပှၤမၤဝဲန့ၣ် ကမျၢၢ် 200 ဘျဲၣ်ဃၣ်ဃၣ် ဟဲထီၣ်ဝဲဒၣ်အဝဲဒၣ်ပကတဲယၤလဲၣ် တၢ်မၤလၤကပီၤကညီနံၣ်ထီၣ်သီဖဲန့ၣ်န့ၣ်လီၤ. ဒီးဖဲန့ၣ် တၢ်ရဲၣ်တၢ်ကျဲၤဒ်တၢ်ပာ်လီၤဝဲ သိးဝဲအသိးလီၤကနီၤ ဒ်ကညီနံၣ်ထီၣ်သီအသိးဒီး တၢ်ဟ့ၣ်ထီၣ်ဝဲ တၢ်ယူးထီၣ်ထီကညီနီတယၤ ဒီးဒီကလုာ်တၢ်သးဝံၣ်ဝံၤဒီး တၢ်ရဲၣ်တၢ်ကျဲၤပိာ်ထွဲထီၣ်အခံတတီၤဘၣ်တတီၤ တၢ်ကတိၤလီၤဝဲကညီနံၣ်ထီၣ်သီအဂ့ၢ်အကျိၤဝံၤ အလီၢ်ခံန့ၣ် ပသ့ၣ်ညါဘၣ်ဝဲဒၣ်လၢဖဲမူးတၢ်ရဲၣ်တၢ်ကျဲၤဝံၤန့ၣ် ကၠိဖိသ့ၣ်တဖၣ်ဒီးကမျၢၢ်သ့ၣ်တဖၣ် ပာ်ဖျါထီၣ်ဝဲလၢအလံာ်ပာ်ဖျါခီပညီန့ၣ် အဝဲ ဆန္ဒ အပီၢ်မးနီၤ ဆန္ဒပြ အဝဲဆၢဘီဝံၤန့ၣ် ကွဲးဖျါထီၣ်ဝဲလၢပ့ၤဝါလိာ်လီၤမးနီၤ ဖဲန့ၣ်ပှၤတနီၤကသ့ၣ်ညါလီၤ. ဒီးဃ့ထီၣ်ဝဲတၢ်ဂ့ၢ် 11 ထံၣ်လၢပာ်ဖျါထီၣ်ဝဲဒၣ် တၢ်ဂ့ၢ် 11 ထံၣ်လၢပာ်ဖျါထီၣ်ဝဲဒၣ်န့ၣ် တၢထံၣ်န့ၣ်မ့ၢ်ဒ်လဲၣ် ဒ်ကဝဲကညီကလုာ်ဒူၣ်တၢ်ခိၣ်သတြီၤအသိးနီၤ ဟ့ၣ်ကညီကီၢ်တဘျီဃီတၢ, ခံန့ၣ် ကညီတဘၣ်ပယီၤတဘၣ်ဒုးနဲၣ်ခဲအံၤသၢ, ထံလီၢ်ကီၢ်ပူၤ ကလုာ်ဒူၣ် အဝဲကလုာ်ဒူၣ်ကဒဲကဒဲတၢ်သဘံၣ်သဘုၣ်န့ၣ် ပတသးလီဘၣ်. ဒီးလွံၢ်န့ၣ် ထံလီၢ်ကီၢ်ပူၤတၢ်ဒုးတၢ်ယၤပတသးလီဘၣ်. ဒီးယဲၢ်ထံၣ်ထံၣ်န့ၣ်တဲဝဲဒ်အံၤ, သုးမီၤစိရိၤတဖၣ်တၢ်ခးလီၤကျိဖးဒိၣ်လၢဒူပူၤသဝီပူၤတဖၣ် ကပတုာ်က့ၤတဘျီဃီ ဃု တၢ်ဃ့န့ၢ်ဆူၣ်ကျိၣ်စ့လၢကျိၣ်စ့လၢထံဖိကီၢ်ဖိကမျၢၢ်အဖီခိၣ်သ့ၣ်တဖၣ်န့ၣ် မ်မီၤစိရိၤသ့ၣ်တဖၣ်ကပတုာ်က့ၤတဘျီဃီ ဒီးနွံထံၣ်ထံၣ်န့ၣ် သုးမီၤစိရိၤ တၢ်ဟးတၢၤလီၤမ့ၣ်ပိၢ်ဒီး ဟးတၢၤလီၤမ့ၣ်ပိၢ်ဒီးကဘီယူၤလၢဒူပူၤသဝီပူၤန့ၣ် ကပတုာ်ကွံာ်တဘျီဃီစ့ၢ်ကီး. ဃိးထံၣ်ထံၣ်န့ၣ် ကမျၢၢ်ထံဖိကီၢ်ဖိလၢ တၢ်ကမၣ်တအိၣ်ဘၣ်တဖၣ်ဘၣ်တၢ်ဖီၣ်အီၤတဖၣ်န့ၣ် မ်သုးမီၤစိရိၤကပတုာ်ကွံာ်တဘျီဃီစ့ၢ်ကီး. ခွံ တၢ်ကမၤထီဒါပှၤဂ့ၢ်ဝီခွဲးယာ်, တၢ်မၤထီဒါပှၤဂ့ၢ်ဝီခွဲးယာ်, တၢ်သူဝဲတၢ်စုဆူၣ်ခီၣ်တကးလၢ ထလၢက့ၤအခၢၣ် လၢထံဖိကီၢ်ဖိအဖီခိၣ် ဒ်အမ့ၢ်သုးမီၤစိရိၤတဖုအံၤ, မ်ထံဂုၤကီၢ်ဂၤ ကီၢ်ဒိၣ်ကီၢ်ထီသ့ၣ်တဖၣ် ကဟံးထီၣ်ဖီၣ်ထီၣ်စၢၤဝဲ အဂ့ၢ်အဝီလၢ အဂ့ၢ်အဝီဘၣ်တက့ၢ်. ခီပညီဒ်သိးပှၤဟံးထီၣ်ကီၢ်ပယီၤရ့န့ၣ် ကမျၢၢ်သ့ၣ်တဖၣ်ဃ့ထီၣ်ဝဲ, ဒီးတဆံအီၤဒုန့ၣ် တဆံအီၤန့ၣ်ကွဲးဒ် ပအဲၣ်ဒိးဖံးလိမၤဒိးတၢ်လၢတၢ်သဘျ့အပူၤ လၢတအိၣ်ဒီးတၢ်ဘၣ်ယိၣ်ဘၣ်ဘီတၢ်လီၤပျံၤလီၤဖုးအကျါဘၣ်. ခီပညီဘၣ်ဒီးမၤလိသဘျ့တၢ် နီၣ်ဂံၢ် 11 အီၤဒုန့ၣ် ကွဲးလီၤဝဲဒ်လဲၣ်န့ၣ် ပအဲၣ်ဒိးလဲၤက့ၤဖံးမၤဖံးအီၣ်မၤအီၣ်မၤအီလၢတၢ်သဘျ့အပူၤ လၢတအိၣ်ဒီးတၢ်တြီတံာ်တာ်ဒီးတၢ်ဘၣ်ယိၣ်တၢ်ပျံၤတၢ်ဖုးအပူၤစ့ၢ်ကီးဘၣ်. အဝဲန့ၣ်မ့ၢ်ဝဲဒၣ်ကမျၢၢ်လၢအဝဲဒၣ် သုးက့သၢတကပၤနီၤ လၢပကသ့ၣ်ညါချၢၣ်လွံၢ်ထူၣ်ကီၢ်ရ့ၣ် လၢစီၣ်ထံးကီၢ်ဆၣ်တကပၤနီၤ. ဒ်န့ၣ်အသိးစ့ၢ်ကီး ယဆိကမိၣ်ကမျၢၢ်တၢ်လီၢ်အါတီၤစ့ၢ်ကီးန့ၣ် လၢ ဘၣ်စံၣ်ဘၣ်ဃ့ၢ်ဘၣ်ဖှီၣ်ဘၣ်ယာ်အလီၢ်အကျဲစ့ၢ်ကီးန့ၣ် အဝဲသ့ၣ် ပကတဲယၤလဲၣ် အဝဲန့ၣ် ဃ့ထီၣ်ဝဲတၢ်သ့ၣ်တဖၣ်မး ထံဖိကီၢ်ဖိတၢ်တူၢ်ဘၣ်မးနီၤ. OK ဒ်လဲၣ်ဒ်လဲၣ်အီၤဒ်န့ၣ် ပကလဲၤကဒီးဝဲဒၣ်တၢ်ကစီၣ်လၢအဝဲလီၢ်ခံကတၢၢ်တခါ လၢပသ့ၣ်ညါဝဲဒၣ်လၢတၢ်ဒုးကစီၣ်လၢတၢ်ဂ့ၢ်တၢ်ကျိၤလၢအကဲထီၣ်သးလၢသုးက့ခံတကပၤမးနီၤ. အဝဲန့ၣ်အီၤဒ်န့ၣ် ပသ့ၣ်ညါဝဲဒၣ် တၢ်ဂ့ၢ်တၢ်ကျိၤအီၤဒ်န့ၣ် ဒ်တၢ်ကစီၣ်န့ၣ် ပကတဲယၤလဲၣ် လၢတၢ်ဖံးတၢ်မၤလၤကပီၤဝဲဒၣ်နံၣ်ထီၣ်သီ အဂ့ၢ်အကျိၤအဖီမုၢ်အဆၢကတီၢ်သနာ်က့ လၢတၢ်ဃံးတၢ်စ့ၤအဖီခိၣ်န့ၣ်နီၤ ကညီဖီၣ်စုကဝဲၤ တၢ်ကရၢကရိသ့ၣ်တဖၣ်တဖုဘၣ်တဖုဒီးမၤဝဲလၢအဂ့ၤကတၢၢ် ဒီးခိၣ်နၢ်သ့ၣ်တဖၣ်ဒီးဟ့ၣ်ထီၣ်ဝဲ တၢ်စံးတၢ်ကတိၤသ့ၣ်တဖၣ်လၢအဂ့ၤ လၢအကြၢးအဘၣ်ဝဲအိၣ်ဝဲ လုၢ်ဒိၣ်ပှ့ၤဒိၣ်အိၣ်ဝဲစ့ၢ်ကီး. ဒ်န့ၣ်အသိးစ့ၢ်ကီးဖဲလၢတၢ်ဒ်န့ၣ်အဆၢကတီၢ်န့ၣ် ကညီသုးမုၢ်ဒိၣ်လၢဘၣ်ကွၢ်ဆၢၣ်မဲာ်တၢ်လၢ ဘၣ်တြီဃာ်ဒုၣ်ဒါဒီးတၢ်ဘၣ်သဂၢၢ်ဒီးဒုၣ်ဒါစ့ၢ်ကီး တၢ်ဒုးတၢ်ယၤအိၣ်ထီၣ်ဝဲအဂ့ၢ်န့ၣ်လီၤ. တၢ်ဒုးတၢ်ယၤအီၤဒ်န့ၣ် အဝဲ တၢ်တခါဖးထီၣ်ဝဲလဲၤတုၤဖဲလဲၣ် အဝဲဘၣ်ယၤဖဲမုၢ်ဆါကဒီး OK တၢ်ဒုးတၢ်ယၤအီၤန့ၣ် ကဲထီၣ်သးတၢ်လီၢ်ဟီၣ်ကဝီၤန့ၣ် တဲပၠးဒီပုၢ်ဒီဝဲၢ်မးနီၤ. တၢ်ဆၢကတီၢ်ဒုးကဲထီၣ်သးလၢမဟါကအဝဲတနံၤလၢတဟါတနံၤမးနီၤ. OK တၢ်ဂ့ၢ်တၢ်ကျိၤန့ၣ်ကွဲးဒ်မးနီၤ တောင်ငူမြို့နယ် ကယန်းပျိုးချောင်းအနီးတွင် တိုက်ပွဲဖြစ်ပွားပြီး စစ်ကောင်စီတပ်သား အများအပြား သေဆုံးကာ 10 ဦး အရှင်ဖမ်းမိ လက်နက်ခဲယမ်းများလည်း သိမ်းဆည်းရရှိ ဖဲတီအူကီၢ်ရ့ၣ် KNU တီအူကီၢ်ရ့ၣ်ဟီၣ်ကဝီၤပူၤန့ၣ် တၢ်လီၢ်လၢအမ့ၢ်ဝဲဒၣ်ကယန်းပျိုးချောင်း အကပၤဖဲန့ၣ် တၢ်ဒုးကဲထီၣ်ဝဲဒၣ်လၢ ပသ့ၣ်ညါဝဲလၢ PDF ဒီး KNLA သုးပာ်ဖှိၣ်အဘၢၣ်စၢၤဒီးသုးမီၤစိရိၤန့ၣ် တၢ်သုးမီၤစိရိၤသံဝဲဒီဒူၣ်ဒီးတၢ်ဖီၣ်သမူချုးဝဲအဂၤ 10 အဂ့ၢ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးကွဲးလီၤဝဲတၢ်ဂ့ၢ်တၢ်ကျိၤန့ၣ်ဒ်နီၤ ပဲခူတိုင်း တောင်ငူမြို့နယ် နဂါး ကိးဒၣ်နကမောက်မးနီၤ တၢ်ခါနီၢ်နီၢ်န့ၣ် အဝဲသ့ၣ်ကွဲးလၢနဂါး နဂါးငဲၢ်ဆၢဂါ နမ့ၢ်နဂါး နကမောက် နီၢ်နီၢ်တၢ်လီၢ်ဝဲန့ၣ် နကမောက်ကျေးရွာအုပ်စုမးနီၤ ကယန်းပျိုးချောင်းကျေးရွာအနီး တွင် တိုက်ပွဲဖြစ်ပွားပြီး အကြမ်းဖက်စစ်ကောင်စီတပ်သား 30 ကျော်သေဆုံးကာ 10 ဦးအရှင်ဖမ်းမိခဲ့ကြောင်း တောင်ငူခရိုင်ပြည်သူ့ကာကွယ်ရေးတပ်မတော် တပ်ရင်း 305 3005 1 နီၤ ခီပညီ 3501 နီၤ 3501 မး ခီပညီနီၤ 3501 မး တာဝန်ရှိသူတစ်ဦးက ရန်ကုန်ခေတ်သစ်သတင်းဌာနသို့ ပြောပြခဲ့ပါသည်နီၤ. ဖဲပဝဲဒၣ်ပကိကီၢ်ခီလၢအမ့ၢ်ဝဲဒၣ်နီၤ တီအူကီၢ်ရ့ၣ်အပူၤန့ၣ် ပသ့ၣ်ညါလၢတီအူကီၢ်ရ့ၣ်ဟီၣ်ကဝီၤပူၤန့ၣ် ဖဲနကမောက် အဝဲသဝီကရူၢ် ဒီးကိးဝဲဒၣ်ကယန်းပျိုးချောင်းသဝီဖဲဖဲအကပၤန့ၣ် တၢ်ဒုးကဲထီၣ်လၢတဘျီညါအံၤန့ၣ် သုးမီၤစိရိၤဒီး အဝဲဒၣ် ပှၤတၢ်ပၢၢ်ဆၢသုးပာ်ဖှိၣ်အဘၢၣ်စၢၤန့ၣ် မီၤစိရိၤသုးတကပၤန့ၣ် သံဝဲအဂၤ 30 ဒီးတၢ်ဖီၣ်သမူချုးဝဲအဂၤ 10 န့ၣ် ဘၣ်ဃးဝဲဒၣ်တီအူကီၢ်ရ့ၣ် အဝဲ PDF အဝဲန့ၣ်ဖဲန့ၣ် ပှၤတီခိၣ်ရိၣ်မဲ တီအူကီၢ်ရ့ၣ် PDF န့ၣ် ဘၣ်ယၤပှၤကညီဖိလီၤမးနီၤ ကညီဖိလီၤ. ခီပညီကညီလၢအပူၤကွံာ် ဖီၣ်စုကဝဲၤဒီးက့ၤလီၤမၤသကိးသုးမီၤစိရိၤဒ်သိး ပသ့ၣ်ညါလၢ အဝဲသ့ၣ်န့ၣ်ကဲ ငြိမ်းချမ်းရေးကောင်စီ တဖုလီၤ. ဘၣ်ဆၣ်သနာ်က့လၢခံန့ၣ် မီၤစိရိၤ ဟံးထီၣ်တၢ်စိတၢ်ကမီၤဒီး အဝဲသ့ၣ်ဟးက့ၤထီၣ်ထီဒါက့ၤသုးမီၤစိရိၤဒ်န့ၣ်မးနီၤ. အဝဲသ့ၣ်ပာ်ဖှိၣ်ဝဲသးဒီး PDF န့ၣ် လၢအဝဲသ့ၣ်သုးနီၣ်ဂံၢ်လၢအမ့ၢ်ဝဲ တၢယဲၢ်ဝးတၢမးနီၤ အဝဲ sorry သၢယဲၢ်ဝးတၢအပှၤသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. ယမ့ၢ်န့ၣ် ဇန်နဝါရီလ 10 ရက် မွန်းလွဲ 1 နာရီ မိနစ် 20 ခန့်က တောင်ငူမြို့နယ် နဂါးမောက်ကျေးရွာအုပ်စု ကယန်းပျိုးချောင်းကျေးရွာအနီးသို့ အင်အား 70 ကျော်ခန့်ဖြင့် စစ်ကြောင်းထိုးလာသော အကြမ်းဖက်စစ်ကောင်စီစစ်ကြောင်းကို တော်လှန်ရေးပူးပေါင်းတပ်ဖွဲ့မှ ဝင်ဝိုင်းပြီး စွပ်စိုတိုက်ခိုက်ခဲ့ပြီး လက်နက်ချရန် သတိပေးခဲ့သော်လည်း လက်နက်ချအညံ့ခံခြင်းမရှိသဖြင့် အပစ်ခတ်ရှင်းလင်းခဲ့၍ စစ်ကောင်စီတပ်သား 30 ကျော်သေဆုံးပြီး 10 ဦးအရှင်ဖမ်းမိခဲ့ကြောင်း ထို့အပြင်လက်နက်ခဲယမ်းများပြားလည်း သိမ်းဆည်းရရှိခဲ့ကြောင်း သိရသည်နီၤ. ဖဲန့ၣ်အဆၢကတီၢ်န့ၣ် ဖဲလါ January အသီ 10 2024 အနံၣ် ကဘၣ်ဝဲဒၣ်ဖဲနီၤ အဝဲဒၣ် မုၢ်ဃ့ၢ်လီၤ 1 နၣ်ရံၣ်မ့ၢ်နီၤ အဝဲအမံးနံး 20 အဆၢကတီၢ်န့ၣ်နီၤ တီအူကီၢ်ရ့ၣ် နကမၣ်အသဝီကရူၢ်နီၤ ကယၢ်ပၠိၤဆီသဝီအကပၤန့ၣ် သုးမီၤစိရိၤလၢအသုးနီၣ်ဂံၢ်အိၣ်ဝဲဒၣ် 70 ဂၤအံၤန့ၣ်နီၤ 70 ဘျဲၣ်အကီနီၤ 90 ကျော် 70 ဘျဲၣ်အံၤန့ၣ် အသုးတြိၤဝဲဟဲထီၣ်ဒီးနီၤ ဖဲန့ၣ်အဆၢကတီၢ်အခါန့ၣ် ပှၤတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ် အဝဲဒၣ်ကဝီၤတံၢ်ဃာ်အဝဲသ့ၣ်ဒီး ကိးဃါအဝဲသ့ၣ်လၢမ်အဝဲသ့ၣ်ကပာ်လီၤဝဲတၢ်စုကဝဲၤ ဘၣ်ဆၣ်သနာ်က့ မီၤစိရိၤသုးသ့ၣ်တဖၣ်အံၤ တပာ်လီၤဝဲတၢ်စုကဝဲၤဘၣ်အဃိဒီး တၢ်ဒုးကဲထီၣ်ဝဲလၢခံခီခံကပၤဘၢၣ်ဆၢ လၢတၢ်ကဝီၤတံၢ်ဃာ်ခးတံၢ်ဝဲမီၤစိရိၤသုးဘျီဝဲအံၤန့ၣ် မီၤစိရိၤသုးန့ၣ် သံဝဲဒၣ်အဂၤ 30 ဘျဲၣ်ဒီး တၢ်ဖီၣ်သမူချုးဝဲအဂၤ 10 အဂ့ၢ်န့ၣ် ဘၣ်ဃးတၢ်ဂ့ၢ်အံၤ ကဝဲတၢ်ပၢၢ်ဆၢဖိသုးပာ်ဖှိၣ်သ့ၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. တဲဝဲဒၣ်မ့ၢ်နီၤ ဝ့လးဒါကတော့ အင်အား 70 ကယၢ်ပၠိၤဆီကျေးရွာထဲသို့ ဝင်ရောက်ပြီးတော့ အိမ် 17 လုံးကို မီးရှို့လိုက်တယ်။ မီးရှို့ပြီးတော့ သေနတ်တစ်ချက်ဖောက်တယ်။ ပြီးတော့ ပြန်ထွက်သွားတယ်။ ကယၢ်ပၠိၤဆီအထွက်မှာ ရှမ်းပၠိၤဆီရွာထိပ် လမ်းဆုံလမ်းရှိတယ်။ အဲ့ဒီတောင်မှာ ဒီဘက်ကနေ ပိတ်ပြီးတော့မှ ဆော့ထွက်လိုက်တယ်နော်။ ဆော့ထွက်လာတယ်။ ဆော့ထွက်လာတာနော်။ အဲ့ဒီမှာ 30 လောက် ကျန်ပြီးတော့ 30 အလောင်းကျန်ပြီးတော့ 10 ယောက်ဖမ်းမိတယ်။ လက်နက်တွေလည်းရတယ်။ အခုတော့ တိုက်ဆိုင်နေတယ်လို့ သတင်းရတယ်။ တိုက်ပွဲက ဖြစ်သေးဘူး။ တိုက်ပွဲက မဖြစ်သေးဘူးနော်။ ဆိုင်နေတုန်းပဲဟု တောင်ငူခရိုင်ပြည်သူ့ကာကွယ်ရေး တပ်မတော် တပ်ရင်း 351 351 မှာ တာဝန်ရှိသူတစ်ဦးက ပြောပါသည်နော်။ ခီပညီန့ၣ် ဖဲန့ၣ်အခါန့ၣ် အဝဲသ့ၣ်နီၣ်ဂံၢ်ဒုးသုးမီၤစိရိၤအံၤန့ၣ် ဟဲနုာ်လီၤဝဲဒၣ်အဂၤန့ၣ် 70 ဟဲနုာ်လီၤဝဲအဂၤ 70 န့ၣ် ဟဲနုာ်လီၤဝဲဖဲကယၢ်ပၠိၤဆီအဝဲသဝီန့ၣ် တၢ်ဘျၢကယၢ်ပၠိၤဆီမ့ၢ် အဝဲကွဲးဒၣ်လၢ ကယၢ်ပၠိၤဆီန့ၣ် ကယၢ်ပၠိၤဆီမ့ၢ် ကယၢ်ပၠိၤဆီဒီးကွဲးဒ်န့ၣ် ကွဲးဒီးကယၢ်ပၠိၤဆီသဝီန့ၣ်ဒီး အဝဲသ့ၣ်နုာ်လီၤဖဲန့ၣ်ဝံၤန့ၣ် မီၤစိရိၤသုးသ့ၣ်တဖၣ်န့ၣ် ဒွဲၣ်ဝဲဒၣ်ကမျၢၢ်ဟံၣ်န့ၣ် 17 ဖျၢၣ် ဒီးဒွဲၣ်ဝဲကမျၢၢ်တဟံၣ် 17 ဖျၢၣ်ဝံၤန့ၣ် ဖဲ အဝဲပတဲလဲၣ် အဝဲခးပိၢ်ထီၣ်ပယၤတကျိတထံၣ်မး တဲဝဲခးပိၢ်ထီၣ်ဝဲကျိတထံၣ်ဝံၤဒီး ဖဲအဝဲသ့ၣ်ဟးထီၣ်က့ၤဝဲလၢကယၢ်ပၠိၤဆီန့ၣ် ဖဲန့ၣ် အမဲာ်ညါကယၢ်ပၠိၤဆီသဝီကျဲဟးထီၣ်တကပၤန့ၣ် အိၣ်ဝဲဒၣ်ဒီး ရှမ်းပၠိၤဆီသဝီတဖျၢၣ်စ့ၢ်ကီးဖဲန့ၣ် ဒီးဖဲကျဲဘၣ်သဂၢၢ်အထံး ခီပညီကျဲဖးဒ့ဆၢဖဲန့ၣ်န့ၣ် အဝဲတၢ်လူၢ်တြီၤတတြီၤဖဲန့ၣ်န့ၣ် ပှၤစးထီၣ်ပံးမီၤစိရိၤသုးန့ၣ်ဖဲန့ၣ် ပှၤပံးတံၢ်ဃာ်မီၤစိရိၤဖဲန့ၣ်ဝံၤဒီး ပတဲဒိဒ်တၢ်တဲဝဲမုၢ်ဂီၤမးနီၤ ပှၤမၢပာ်တန့ၢ်အီၤဒီး ပှၤသဲးဝဲလီၤ ပှၤသဲးဝံၤဒီး ပှၤခးဝံၤန့ၣ် အဝဲသ့ၣ်သံဝဲ 30 ဘၣ်ဒိဝဲ 10 တၢ်မၤန့ၢ်ဃုာ်ဒီးစုကဝဲၤလီၤ အသ့ၣ်အကၠိၣ်တဖၣ်အိၣ်တီၢ်ဝဲလီၤ ဘၣ်ဆၣ်သနာ်က့န့ၣ် မီၤစိရိၤသုးလၢအိၣ်တီၢ်သ့ၣ်တဖၣ်န့ၣ် အဆၢကတီၢ်ခဲအံၤ ဘၣ်တၢ်လူၤဃုဝဲအဖၢမုၢ်လီၤ. တၢ်လူၤဃုဝဲအဖၢမုၢ်န့ၣ် တၢ်ဒုးတစဲးကဲအီၤဒံးဘၣ် မ့ၢ်ပှၤသ့ၣ်တဖၣ်လဲၤစံၣ်လၢာ်ဝဲလဲၤက့ၤတုၤဝဲလဲၣ်န့ၣ် ပှၤလူၤဃုဝဲ စံၣ်ဖျိးဝဲတနီၤမး ခီပညီစံၣ်ဖျိးကအိၣ်ဝဲဒၣ်အဂၤ 30 စ့ၢ်ကီးမးနီၤ ခီပညီသံ 30 ဖီၣ်တမူချုး 10 ဒီး အဝဲအိၣ်တီၢ် 10 ဒံးစ့ၢ်ကီးမး အိၣ်တီၢ်ဒီး 30 စ့ၢ်ကီးဒ်န့ၣ်မးနီၤ 70 ဒီးနီၤ ဒီးပှၤလူၤဃုဝဲဒၣ်စ့ၢ်ကီးန့ၣ်လီၤ တဲဝဲဒၣ်မးနီၤ. အဆိုပါ တိုက်ခိုက်မှုကို တောင်ငူခရိုင်ပြည်သူ့ကာကွယ်ရေးတပ်မတော် တပ်ရင်း 3501 နှင့် KNLA ပူးပေါင်းတပ်ဖွဲ့တို့မှ တိုက်ခိုက်ခဲ့ခြင်းဖြစ်ကြောင်း သိရသည်။ ထို့အပြင် ဇန်နဝါရီလ 10 ရက် ည 10 နာရီ မိနစ် 20 ခန့်ကတော့ တောင်ငူမြို့ မိုင်းတော်ကွင်းအရှေ့ဘက်ရှိ မတ်စတာ ကော်ဖီဆိုင်အနီးရှိ ညောင်ပင်အောက် မိုင်းတစ်လုံးပေါက်ကွဲခဲ့ပြီး ည 10 နာရီ 58 မိနစ်အချိန်တွင် လာရောက်စစ်ဆေးသည့် အကြမ်းဖက်စစ်ကောင်စီတပ်ဖွဲ့ဝင်များကို ဒုတိယမိုင်းတစ်လုံးဖြင့် ထပ်မံပေါက်ကွဲခဲ့ကြောင်း ဗိုလ်ကြီးအဆင့်ရှိသူတစ်ဦး ခြေထောက်မိုင်းဆက်ဒဏ်ရာရရှိခဲ့ကြောင်း သိရှိရသည်။ ဖဲတၢ်ဒုးအဝဲကွဲးနီၤ ဖဲတၢ်ဒုးလၢကဲထီၣ်သးလၢဘျီဝဲအံၤ လၢတၢ်ခးဝဲသုးမီၤစိရိၤဘျီဝဲအံၤန့ၣ် မ့ၢ်ဝဲဒၣ် အဝဲဒၣ် PDF အသုးရ့ၣ်လၢအမ့ၢ်ဝဲ 3501 ဒီး KNLA သုးပာ်ဖှိၣ်သ့ၣ်တဖၣ် အဝဲသ့ၣ်ခးဝဲမီၤစိရိၤသုးန့ၣ်လီၤ. သုးက့ခံန့ၣ်မးတဲမးနီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပသ့ၣ်ညါဝဲဒၣ်လၢ အဝဲဒ်န့ၣ်အသိးစ့ၢ်ကီး ဖဲလါ January အသီ 10 2024 ဟါလီၤခီ နၣ်ရံၣ် 10 အဆၢကတီၢ်န့ၣ် နၣ်ရံၣ် 10 sorry မံးနံး 20 အဆၢကတီၢ်န့ၣ် တီအူကီၢ်ရ့ၣ်အပူၤ လၢကိးဝဲဒၣ် မါတၢ်ကွ့ မုၢ်ထီၣ်တကပၤ ပသ့ၣ်ညါလၢ master အဝဲ coffee ဆိုင် ဖဲန့ၣ်မးနီၤ. အဝဲဒၣ် Mazda Coffee ဆိုင် ဖဲဖဲန့ၣ် အခီၣ်ထံးန့ၣ် မ့ၣ်ပိၢ်ပိၢ်ဖးထီၣ်ဝဲတဖျၢၣ်, မ့ၣ်ပိၢ်ပိၢ်ဖးထီၣ်တဖျၢၣ်ဝံၤအလီၢ်ခံန့ၣ် နၣ်ရံၣ် 10:58 မံးနံး ခီပညီမ့ၣ်ပိၢ်န့ၣ်ပိၢ်ထီၣ်ဝဲနၣ်ရံၣ် 10 မံးနံး 20, ဒီးဝံၤအလီၢ်ခံန့ၣ် ဖဲနၣ်ရံၣ် 10:58 မံးနံးန့ၣ် အဝဲဒၣ်မီၤစိရိၤအပှၤသ့ၣ်တဖၣ်န့ၣ် ဟဲဒ်သိးကဟဲသမံသမိးဝဲဒၣ်မ့ၣ်ပိၢ်အဆၢကတီၢ် ဖဲန့ၣ်အဆၢကတီၢ်ဒီး မ့ၣ်ပိၢ်စဲးပိၢ်ဖးထီၣ်ကဒီးဝဲဒၣ်အသီတဖျၢၣ်အဃိန့ၣ် သုးမီၤစိရိၤသုးခိၣ်စိတဂၤ မ့ၣ်ပိၢ်ဘၣ်ဒိဝဲဒၣ်အခီၣ်အဂ့ၢ်န့ၣ်လီၤ. တၢ်ဂ့ၢ်တၢ်ကျိၤအံၤတကဲထီၣ်သးလၢသုးက့ခံန့ၣ်လီၤ. Okay ဒီပုၢ်ဒီဝဲၢ်ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တနီၤနီၤအိၣ်ဒီးဂီၤလၢအဂ့ၤ တဂီၤအိၣ်နံၤလၢအဂ့ၤ တနံၤညါတၢ်ကစီၣ်တၢ်ဂ့ၢ်တၢ်ကျိၤဒ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤတခါလၢပထံၣ်ဘၣ်ဝဲဒၣ်လၢတၢ်ကစီၣ်ခဲလၢာ်အပူၤ လၢကညီနံၣ်သီလါသီအံၤ မ့ၢ်ဝဲကညီခိၣ်နၢ်သ့ၣ်တဖၣ်အတၢ်ကတိၤလီၤတၢ်ဒီးတၢ်ပာ်ဖျါထီၣ်ဝဲ အတၢ်ဃူတၢ်ဖိးသနၢၣ်လီၤ. ဘၣ်ဆၣ်သနာ်က့ ပကစဲးကွၢ်ကဒီးနံၣ်လၢကခီသးလၢ 2024 တီၢ်ပူၤန့ၣ် တၢ်ကစဲးကဲထီၣ်ကဒီးအသးဒ်လဲၣ် ပကကွၢ်ကဒီးမ့ၢ်နီၤ. Okay ဒ်လဲၣ်ဒ်လဲၣ်အီၤဒ်န့ၣ် ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်သ့ၣ်မ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ, သရၣ်သမါခိၣ်နၢ်သ့ၣ်တဖၣ်လၢဟ့ၣ်စုနဲၣ်ကျဲသုလၢအဂ့ၤသ့ၣ်တဖၣ်ပကဟံးန့ၢ် တၢ်လၢတဂ့ၤသ့ၣ်တဖၣ်ပကဟံးန့ၢ်နီၤ, ခိၣ်နၢ်ကိးဂၤဒဲးန့ၣ် အိၣ်ဒီးအတၢ်ဂ့ၤတၢ်တၤလၢ်တၢ်လဲၤခီဖျိလီၤ. တၢ်လၢအဂ့ၤသ့ၣ်တဖၣ်ပဟံးန့ၢ်ကွၢ်လိသ့, တၢ်လၢတဂ့ၤတဖၣ်ပပဲက့ၤသ့လီၤ. အဃိတၢ်န့ၣ် တၢ်ခဲလၢာ်န့ၣ်အိၣ်လၢပစုပူၤလီၤ. အဃိန့ၣ် သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်န့ၣ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသုကိးဂၤဒဲးန့ၣ်လီၤ. တၢ်ဘျုးကိးဂၤဒဲး ဂီၤနံၤဟါနၤလၢခဲလၢာ်နီၤ.